လၢတဟးတၢ်ဆွါက့ၤတနၢၤန့ၣ် မၤသးလီၤ. အဂီၢ်မတံၤတတုၤဘူး. တခါနတၢ်ဘၣ်ဒံးဆိကီးနတၢ်ခဲန့ၣ်, မၤထံခါဒီး, ဒီးတၢ်မညီတဲလၢမုၢ်နဟ့ၣ်လီၤတကိးနၤဒီး နတုၤပှၤတဂၤတကဲနၤမၤလီၤမုၢ်တြီတက့ၢ် တမံၤနၤဝဲတလးဝဲလၢ အဂီၢ်ဒ်အံၤ အိၣ်ခိၣ်ဒိၣ်, နမၤဟီတၢ်ကိၢ်လီၤတၢ်ဟီဒ် အလၢ်လၢ်ခါဒ် နကပာ်ဖးယံာ်လီၤ. အလၢ်လၢ် အဖဲအီၤဒ်စီၤပၤလီၤ ဒ်န့ၣ် အဖိမုၣ်ဟဲထီၣ်ဝဲ စံးတၢ်သၢဂၤန့ၣ် ကပီၤ စံးဒၣ် စံးဒၣ် ကပီၤနၤ အနီၢ်ကီၢ်ဒၣ် မ့ၢ်ဟဲမ့ၢ်ဆိဒၣ် ဖီၣ်ထံအိၣ်မံ အလၢအဝဲတၢ်